သန့ၣ် အလီၢ်န့ၣ်မ့ၢ်ဒၣ်နၤ, မ်နမ့ၢ်ကလဲၤ ဒီးပှၤကျဲဒီဘိညါ, မၤဆူၣ်ထီၣ်ပတၢ်နာ်, မၤကဆှီက့ၤပှၤ, ပကမ့ၢ်တၢ်လုၢ်စီဆှံလၢနမဲာ်ညါ. ခဲအံၤန့ၣ် ပကလဲၤဆူတၢ်ကစီၣ် ဒီးခီဖျိလၢပသရၣ်မုၣ် ပှၤနဲၣ်တၢ် သရၣ်မုၣ်မၤဆိဒီးအဖိသၣ်တနီၤန့ၣ်လီၤ. အဆိပစံးဘျုးဘၣ်ကစၢ်ယွၤဒိၣ်မး လၢပချုးန့ၢ်ဘၣ်ဒံးဖိသၣ်မုၢ်နံၤတနံၤအံၤအဃိန့ၣ်လီၤ. ဒီးတနံၤအံၤတၢ်ကစီၣ်န့ၣ် ဘၣ်တၢ်ကွဲးအီၤ ဘၣ်တၢ်ကတဲာ်ကတီၤအီၤလၢကီၢ်ပသံၣ်မၠီမၠ ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤ Doctor Patricia န့ၣ်လီၤ. ဖဲမုၢ်ကၢၢ် ပနၢ်ဟူဘၣ်ဒံး ပဖိခွါတဂၤလၢအဖးန့ၢ်ပှၤလံာ်စီဆှံလီၤ. တၢ်ကစီၣ်အံၤမ့ၢ်ဝဲဒၣ်ဒ်ပကီၢ်ပသံၣ်မၠီမၠ အတၢ်တိာ်ထူဘၣ်တၢ်ဃုထၢပာ်လီၤအီၤအသိးန့ၣ်လီၤ. ကီၢ်အတၢ်တိာ်ထူလၢအဒုးသ့ၣ်နီၣ်ထီၣ်ဒီးဟ့ၣ်ပလီၢ်ပဝဲ ကီၢ်ဖိကီၢ်လံၤတဖၣ် မ့ၢ်ဝဲဖဲယိၤၡူအဆၢဒိၣ် 3 အဆၢဖိ 5, ဒီးစီၤယိၤၡူစံးဘၣ်ပှၤဂီၢ်မုၢ်, မၤစီဆှံလီၤသုသးတက့ၢ်. အဂ့ၢ်ဒ်အံၤ, ယွၤကမၤတၢ်လီၤလးတဖၣ်လၢသုကျါခဲဝီကိာ်န့ၣ်လီၤ. ဒ်သိးယွၤကမၤတၢ်လီၤလးအဂီၢ်, ပကဘၣ်မၤစီဆှံလီၤက့ၤပသး ခီဖျိတၢ်ဂ့ၢ်လၢအပိာ်ထွဲထီၣ်အခံတဖၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်န့ၣ် တၢ်နီၤဖးတၢ ပှၤကတဲဖျါန့ၢ်ပှၤလၢစီၤအဲၣ်မိန့ၣ်လီၤ. တၢ်နီၤဖးတၢ, မၤစီဆှံလီၤက့ၤပသးခီဖျိတၢ်ပျၢ်တၢ်ကမၣ်, မၤစီဆှံလီၤက့ၤပသးခီဖျိတၢ်ပျၢ်တၢ်ကမၣ်, မးသဲအဆၢဒိၣ် 18 အဆၢဖိ 35. ဒီးသုမ့ၢ်တပျၢ်ကွံာ်ဘၣ်သုဒီပုၢ်ဝဲၢ်တၢ်ကမၣ်လၢသုသးကံၢ်ပူၤစုာ်စုာ်ဘၣ်ဒီး, ယပၢ်အိၣ်လၢမူခိၣ်န့ၣ် ကမၤသုဒ်န့ၣ်အသိးစ့ၢ်ကီးလီၤ. ဒ်မူခိၣ်တပူၤဖျဲးဒီးတၢ်အၢအသိး, ပှၤကညီတပူၤဖျဲးဒီးတၢ်ကမၣ်ဘၣ်. ပဝဲကိးဂၤပမၤကမၣ်ဘၣ်တၢ်လၢပလီၢ်ပသနီၣ်ဒၣ်ဝဲစုာ်စုာ်န့ၣ်လီၤ. ပကဘၣ်ဃ့ပျၢ်ပတၢ်ကမၣ်, ဒီးဒ်န့ၣ်အသိး ပကဘၣ်ပျၢ်ကွံာ်စ့ၢ်ကီးပှၤဂၤအတၢ်ကမၣ်န့ၣ်လီၤ. တနံၤပဟီၣ်ခိၣ်ဖိအိၣ်ဒီးတၢ်စၢဃာ်လိာ်သးဒီးတၢ်ထီဒုၣ်ထီဒါလိာ်သးအဃိ တၢ်မုာ်တၢ်ခုၣ်တအိၣ်ဝဲလၢၤဘၣ်န့ၣ်လီၤ. ပကထံၣ်ဘၣ်တၢ်ပနီၣ်ခံမံၤလၢဖိသၣ်တဖၣ်ကပာ်ဖျါထီၣ်တၢ်ပျၢ်တၢ်ကမၣ်အဂ့ၢ်မ့ၢ်ဒ်အံၤန့ၣ်လီၤ. Olive Branch သ့ၣ်စၤယံးအဒ့, လံာ်စီဆှံအပူၤ ပာ်ဖျါဝဲဒၣ်လၢ သ့ၣ်စၤယံးဒ့ဖိအံၤ မ့ၢ်တၢ်လၢပာ်ဖျါဝဲ, တၢ, တၢ်ဃုတၢ်မုာ် peace, ခံ, တၢ်အိၣ်ဃူလိာ်ဖိးလိာ်က့ၤ reconciliation, သၢ, တၢ်မုၢ်လၢ်တၢ်အိၣ်မူအတီၢ် new life, ပကဘၣ်လီၤဂာ်ဒ်သ့ၣ်စၤယံးဒ့ဖိလၢအိၣ်ဖျါထီၣ်, အံၤမ့ၢ်တၢ်ပနီၣ်လၢမၤဃူမၤဖိးတၢ်, ဒီးကဲထီၣ်တၢ်သူၣ်မံသးမုာ်လၢပှၤဂၤအဂီၢ်န့ၣ်လီၤ. တၢ, ထိၣ်လွံၢ်, ထိၣ်လွံၢ်မ့ၢ်တၢ်ပနီၣ်လၢအပာ်ဖျါတၢ်ဃူတၢ်ဖိး peace, ဒီးမ့ၢ်တၢ်ဃူတၢ်ဖိးလီၤပလိာ်အပနီၣ်န့ၣ်လီၤ. တၢ်ဃူတၢ်ဖိးလီၤပလိာ်ကအိၣ်ဝဲအဂီၢ် တၢ်ပျၢ်တၢ်ကမၣ်မ့ၢ်တၢ်လၢအရ့ဒိၣ်ဝဲန့ၣ်လီၤ. ခံမံၤ, ဒ်ထိၣ်လွံၢ်အံၤစိၤသ့ၣ်စၤယံးဒ့အသိး ခံမံၤလိာ်မ့ၢ်တၢ်တမံၤဃီလၢပာ်ဖျါတၢ်ဃူတၢ်ဖိး ခီဖျိလၢတၢ်ပျၢ်တၢ်ကမၣ်န့ၣ်လီၤ. ပဝဲဖိသၣ်ကိးဂၤ မ်ပကအိၣ်ဒီးသးလၢအဃ့ပျၢ်ပတၢ်ကမၣ် ဒီးပျၢ်ပှၤဂၤအတၢ်ကမၣ် ဒ်ခရံာ်ပာ်ပကမၣ်အသိးန့ၣ်တက့ၢ်. ပှၤကတဲဖျါန့ၢ်ပှၤ တၢ်နီၤဖးခံ လၢစီၤအၤဆံၣ်မိၣ်. တၢ်နီၤဖးခံ, မၤစီဆှံလီၤက့ၤပသးခီဖျိတၢ်ဆိၣ်ဂ့ၤတၢ်ဘၣ်. မးသဲအဆၢဒိၣ် 5 အဆၢဖိ 8, ပှၤလၢတၢ်ကဆှီတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကထံၣ်ဘၣ်ယွၤလီၤ. ပကဘၣ်အိၣ်ဒီးသးလၢကဆှီ ဒီးဆိကမိၣ်တၢ်ဝဲ ဒီးပစုတၢ်မၤကမံၤတၢ်ဂ့ၤအဂီၢ်န့ၣ်လီၤ. ဒ်သိးပကမ့ၢ်ဖိလၢဘၣ်ဆိၣ်ဂ့ၤတဖၣ်အဂီၢ် ပကဘၣ်အိၣ်ဒီးသးဖိလၢကဆှီတဖၣ်န့ၣ်လီၤ. ဒ်သိးပစုတၢ်မၤကမံၤတၢ်လၢအဂ့ၤအဂီၢ် ပကဘၣ်ဆိကမိၣ်တၢ်လၢအဂ့ၤန့ၣ်လီၤ. ဒ်သိးပတၢ်အိၣ်မူကစီဆှံဝဲအဂီၢ် ပကဘၣ်အိၣ်ဒီးတၢ်ပာ်သးလၢအဂ့ၤဒီး ဘၣ်အိၣ်ဒီးတၢ်ပာ်သးလၢအဂ့ၤဒီး မူမၤတၢ်ဂ့ၤန့ၣ်လီၤ. ပကထံၣ်ဘၣ် တၢ်ပနီၣ်ခံမံၤလၢ မ့ၢ်ဝဲတၢ်ဆိကမိၣ်တၢ်ဂ့ၤတၢ်ဝါအပနီၣ်န့ၣ်လီၤ. Lotus flower, lotus flower တကီဖီ, တကီဖီမ့ၢ်တၢ်ပနီၣ်လၢအပာ်ဖျါဝဲတၢ်သူၣ်ကဆှီတၢ်သးကဆှီန့ၣ်လီၤ. မ့ၢ်တၢ်ပနီၣ်လၢအပာ်ဖျါထီၣ်တၢ်သူၣ်တီသးတီ, မ့ၢ်စ့ၢ်ကီးတၢ်လၢအပာ်ဖျါ တၢ်မၤနၢၤတၢ်တံၤ ဒီးတၢ်ဂဲၤဆၢထၢၣ်သမူထီၣ်က့ၤခီဖျိတၢ်စီတၢ်ဆှံအဃိန့ၣ်လီၤ. လီၤမ့ၢ်တၢ်, လီၤမ့ၢ်တၢ်မ့ၢ်တၢ်လၢပာ်ဖျါထီၣ်ဝဲတၢ်ဆိကမိၣ်လၢအကပီၤ, တၢ်ထံၣ်လၢအဂ့ၤ, တၢ်ထံၣ်လၢအကပီၤတကပၤန့ၣ်လီၤ. တၢ်ဆိကမိၣ်လၢအဂ့ၤ, တၢ်ထံၣ်လၢအဂ့ၤ မ့ၢ်တၢ်လၢမၤမုာ်ပှၤသး, ဒီးမ့ၢ်တၢ်လၢဒုးကဲထီၣ်လိၣ်ထီၣ်တၢ်ဒီးမၤဃံမၤလၤတၢ်န့ၣ်လီၤ. ပဝဲဖိသၣ်တဖၣ် ပကြၢးအိၣ်ဒီးတၢ်ထံၣ်လၢအကပီၤ, ဆိကမိၣ်တၢ်ဂ့ၤတၢ်ဝါ, မၤတၢ်ဂ့ၤဒီးမၤဃံမၤလၤ, မၤမုာ်မၤခုၣ်ဟီၣ်ခိၣ်အံၤန့ၣ်တက့ၢ်. ပှၤကတဲဖျါန့ၢ်ပှၤတၢ်နီၤဖးသၢလၢနီၢ်စိရၤတ့ၢ်. တၢ်နီၤဖးသၢ, မၤစီဆှံလီၤက့ၤပသး ခီဖျိရ့လိာ်သးဒီးယွၤ မူမၤဒ်တၢ်ဘၣ်အသး. မၤစီဆှံလီၤက့ၤပသး ခီဖျိရ့လိာ်သးဒီးယွၤ မူမၤဒ်တၢ်ဘၣ်အသး. ပှၤဟီၣ်ခိၣ်ဖိမူမၤဒ်တၢ်ဘၣ်အသး လူၤဖဲအသးဒီးမၤဖဲအသးလီၤ. ဟီၣ်ခိၣ်အံၤအၢသီထီၣ်ဝဲဒၣ်ဒီး စူးစါဝဲဒၣ်လၢတၢ်အိၣ်ယံၤဒီးယွၤအဃိလီၤ. လၢတၢ်မၤမုာ်က့ၤဟီၣ်ခိၣ်အဂီၢ် ပကဘၣ်အိၣ်ဘူးဒီးယွၤ ပကဘၣ်ရ့လိာ်သးဒီးယွၤန့ၣ်လီၤ. တၢ်ပနီၣ်ခံမံၤလၢပာ်ဖျါထီၣ်ဝဲတၢ်ဘၣ်ထွဲဒီးယွၤမ့ၢ်ဒ်အံၤလီၤ. Cross ထူၣ်စုညါ, ထူၣ်စုညါမ့ၢ်တၢ်ပနီၣ်လၢပာ်ဖျါထီၣ်ဝဲတၢ်ဘၣ်ထွဲဒီးယွၤ, တၢ်ဒိးန့ၢ်တၢ်မူထူယိာ်, ယွၤအတၢ်အုၣ်က့ၤခီၣ်က့ၤပနီၣ်, ယွၤအတၢ်အဲၣ်တၢ်သးအိၣ်, ယွၤအတၢ်တူၢ်တၢ်လၢပဂီၢ်မ့ၢ်ပှၤကညီဒီးယွၤအတၢ်ဘၣ်ထွဲပနီၣ်န့ၣ်လီၤ. ဖဲယထံၣ်ထူၣ်စုညါအံၤ ကမ့ၢ်တၢ်လၢအမၤသ့ၣ်နီၣ်ထီၣ်ပှၤလၢ ယွၤအဲၣ်ပှၤဒိၣ်အဃိ ပကအိၣ်ဘူးက့ၤဒီးယွၤ ရ့လိာ်က့ၤသးဒီးယွၤန့ၣ်တက့ၢ်. Anchor နီၣ်သုးက့, နီၣ်သုးက့အံၤမ့ၢ်တၢ်လၢပာ်ဖျါထီၣ်ဝဲတၢ်ဂၢၢ်တၢ်ကျၢၤအပနီၣ်န့ၣ်လီၤ. တၢ်ဂၢၢ်တၢ်ကျၢၤအမ့ၢ်အတီမ့ၢ်တၢ်ဟဲလၢထးန့ၣ်လီၤ. လၢဟီၣ်ခိၣ်အံၤ တၢ်ဂၢၢ်တၢ်ကျၢၤတအိၣ်လၢၤဘၣ်. တၢ်ခဲလၢာ်မ့ၢ်ဒၣ်တၢ်တစိၢ်တလီၢ်ဒီးဒ့ကွံာ်ဒ့ဖျိးကွံာ်ဝဲလီၤ. ဒ်န့ၣ်အသိး နီၣ်သုးက့အံၤ ပာ်ဖျါထီၣ်စ့ၢ်ကီး တၢ်ဘံၣ်တၢ်ဘၢပနီၣ်န့ၣ်လီၤ. ပဝဲဖိသၣ်ကိးဂၤ ပကဘၣ်သ့ၣ်ညါလၢ တၢ်ဂၢၢ်တၢ်ကျၢၤဒီးတၢ်ဘံၣ်တၢ်ဘၢလၢတနံၤအံၤဟဲဝဲဒၣ်လၢယွၤအအိၣ်န့ၣ်လီၤ. ပှၤကတဲဖျါထီၣ်န့ၢ်ပှၤတၢ်နီၤဖးလွံၢ်လၢနီၢ်ဆၣ်ဂ့ၤသီ. တၢ်နီၤဖးလွံၢ်, မၤစီဆှံလီၤက့ၤပသး ခီဖျိအိၣ်လီၤဖးဒီးတၢ်အၢ ညိကွံာ်လုၢ်လၢ်အၢ. မၤစီဆှံလီၤက့ၤပသး ခီဖျိအိၣ်လီၤဖးဒီးတၢ်အၢ ညိကွံာ်လုၢ်လၢ်အၢ. ယွၤမ့ၢ်တၢ် တၢ်ဂ့ၤ ဒီးမၤတၢ်ဂ့ၤ, ယွၤမ့ၢ်တၢ်စီတၢ်ဆှံ ဒီးသးဟ့တၢ်အၢလီၤ. ယွၤဘၣ်သူၣ်ဘၣ်သး တၢ်အိၣ်မူလၢအဂ့ၤအဝါ, ယွၤတအဲၣ်ဒိးလၢပအိၣ်စဲဘူးဒီးတၢ်အၢတၢ်သီန့ၣ်ဘၣ်. လၢတၢ်အံၤအဃိ လံာ်စီဆှံစံးဘၣ်ပှၤ ဖဲစံးထီၣ်ပတြၢၤယုၢ် 34 အဆၢဖိ 14, ဟးဆှဲးတၢ်အၢ ဒီးမၤတၢ်ဂ့ၤ, ဃုတၢ်ဃူတၢ်ဖိး ဒီးလုၢ်အီၤတက့ၢ်. တၢ်အိၣ်လီၤဖးဒီးတၢ်အၢအပနီၣ်ခံမံၤမ့ၢ်ဒ်အံၤလီၤ. White garment တၢ်ကူတၢ်သိးအဝါ, တၢ်ကူတၢ်သိးအဝါမ့ၢ်တၢ်လၢပာ်ဖျါထီၣ်တၢ်တီတၢ်လိၤ, တၢ်ဂ့ၤတၢ်ဝါ, တၢ်သူၣ်ကွံာ်တၢ်ဘၣ်အၢဘၣ်သီတဖၣ်, တၢ်အိၣ်လီၤဖးဒီးတၢ်အဂၤတဖၣ်, တၢ်အဲၣ်တၢ်စီတၢ်ဆှံအပနီၣ်န့ၣ်လီၤ. Water ထံ, ထံမ့ၢ်တၢ်လၢပာ်ဖျါထီၣ်တၢ်ကဆှဲကဆှီအပနီၣ်, တၢ်မၤကဆှီထီၣ်က့ၤတၢ်, တၢ်မၤဝါက့ၤတၢ်န့ၣ်လီၤ. ပဝဲဖိသၣ်တဖၣ် ပကြၢးလီၤအါဒီးတၢ်ပနီၣ်ဖိလၢ ပာ်ဖျါထီၣ်တၢ်ဂ့ၤတၢ်ဝါဒီးအိၣ်မူကဆှဲကဆှီထီၣ် ဒ်ပမ့ၢ်မူခိၣ်ဘီမုၢ်ဖိတဖၣ်အသိးန့ၣ်လီၤ. ပှၤကတဲဖျါထီၣ်န့ၢ်ပှၤ တၢ်နီၤဖးယဲၢ် လၢနီၢ်ယိၤဟၣ်နၣ်ဝ့ၣ်. တၢ်နီၤဖးယဲၢ်, မၤစီဆှံလီၤက့ၤပသးခီဖျိအိၣ်မူတၢ်အိၣ်မူအစီဆှံ, မၤစီဆှံလီၤက့ၤပသးခီဖျိအိၣ်မူတၢ်အိၣ်မူအစီဆှံ. ဖဲယိၤၡူအဆၢဒိၣ် 3 အဆၢဖိ 5 စံးဝဲ, ဒီးစီၤယိၤၡူစံးဘၣ်ပှၤဂီၢ်မုၢ်, မၤစီဆှံလီၤသုသးတက့ၢ်. အဂ့ၢ်ဒ်အံၤ, ယွၤကမၤတၢ်လီၤလးတဖၣ်လၢသုကျါခဲဂီၤကိာ်လီၤ. ပဝဲကိးဂၤပအဲၣ်ဒိးလၢယွၤမၤတၢ်လီၤလးလၢပဂီၢ်ဒီးလၢပထံပကီၢ်အဂီၢ်လီၤ. ဒ်သိးယွၤကမၤတၢ်လီၤလးလၢပဂီၢ် ပကဘၣ်မၤစီဆှံလီၤက့ၤပသးန့ၣ်လီၤ. တၢ်ပနီၣ်ခံမံၤလၢအပာ်ဖျါထီၣ်တၢ်မၤစီမၤဆှံက့ၤတၢ်မ့ၢ်ဒ်အံၤလီၤ. Fire မ့ၣ်အူ, မ့ၣ်အူမ့ၢ်တၢ်ပနီၣ်လၢအပာ်ဖျါထီၣ်တၢ်လၢအအီၣ်အဝီကွံာ်တၢ်တဂ့ၤတဘၣ်ဒီး တၢ်သံၣ်သူမီၢ်ကျၢ်တဖၣ်ဒီး မ့ၢ်တၢ်လၢမၤစီဆှံက့ၤတၢ်န့ၣ်လီၤ. ယွၤဘၣ်သူၣ်ဘၣ်သးတၢ်စီတၢ်ဆှံအဃိ ပကဘၣ်အိၣ်မူတၢ်အိၣ်မူလၢအစီဆှံ ဒီးမၤဟးဂီၤကွံာ် မၤလီၤမၢ်ကွံာ်တၢ်တဂ့ၤတဘၣ်တဖၣ်န့ၣ်လီၤ. Wine သိး, သိးမ့ၢ်တၢ်ပနီၣ်လၢပာ်ဖျါတၢ်ပကဆှီက့ၤတၢ်ဒီးတၢ်မၤဘျါက့ၤတၢ်ဆူးတၢ်ဆါန့ၣ်လီၤ. လံာ်စီဆှံတၢ်အိၣ်သးဘၣ်တၢ်ပာ်ဖျါဝဲ သိးမ့ၢ်တၢ်လၢမၤကဆှီတၢ် ဒီး ဘၣ်တၢ်ပာ်လုၢ်ပာ်ပှ့ၤအီၤဒ်မ့ၢ်တၢ်လုၢ်ထီၣ်အဂီၢ်န့ၣ်လီၤ. ပဝဲဖိသၣ်တဖၣ် ပကကြၢးလီၤဂာ်ဒီးသိးလၢမၤကဆှီတၢ် ဒီးပတၢ်အိၣ်မူကဘၣ်မ့ၢ်တၢ်အိၣ်မူလၢအကဲဘျုးလၢယွၤအဂီၢ်ခီဖျိ ပကဘၣ်လုၢ်ထီၣ်ပသးဆူယွၤ, လုၢ်ထီၣ်ပတၢ်အိၣ်မူဂ့ၤဝါဆူယွၤန့ၣ်လီၤ. ဒ်မုၢ်တနံၤအံၤ ဖိသၣ်အမုၢ်နံၤတၢ်ကစီၣ်တဲဝဲအသိး, တၢ်ဂ့ၢ်မိၢ်ပှၢ် ယွၤကမၤတၢ်လီၤလးအဂီၢ် မၤစီဆှံလီၤသးနီၢ်နီၢ်, ယွၤကမၤတၢ်လီၤလးအဂီၢ် မၤစီဆှံလီၤသးနီၢ်နီၢ်, ဒီးဒ်ပမၤလိဘၣ်တၢ်ဂ့ၢ်ယဲၢ်မံၤန့ၣ်လီၤ. ပကမၤစီဆှံလီၤက့ၤပသးခီဖျိတၢ်ပျၢ်တၢ်ကမၣ်, ပကမၤစီဆှံလီၤပသးခီဖျိဆိကမိၣ်တၢ်ဂ့ၤတၢ်ဝါ, ပကမၤစီဆှံလီၤပသးခီဖျိရ့လိာ်သးဒီးယွၤ, မူမၤဒ်တၢ်ဘၣ်အသး, ပကမၤစီဆှံလီၤပသးခီဖျိအိၣ်လီၤဖးဒီးတၢ်အၢ, ညိကွံာ်လုၢ်လၢ်အၢ ပကမၤစီဆှံလီၤပသးခီဖျိ အိၣ်မူတၢ်အိၣ်မူအစီအဆှံန့ၣ်တက့ၢ်. ဒီးဘၣ်ထွဲဒီးပတၢ်ဂ့ၢ်အံၤန့ၣ် ကပိာ်ထွဲထီၣ်အခံဒီးတၢ်သးဝံၣ်လၢဖိသၣ်တဖၣ်န့ၣ်လီၤ. ပူၤဖျဲးပှၤလၢတၢ်အၢအကျဲ, မိၢ်ပှၢ်ဘူၣ်ဒီးနစုထွဲ, မၤစီဆှံက့ၤ ပနီၢ်ခိဒီးနီၢ်သး, ဒုးပှဲၤက့ၤပသး လၢနတၢ်ဂ့ၤတၢ်ဝါ, ဒုးအိၣ်ပှၤဘူၣ်ဒီးနၤ, ကိးနံၤကိးနၤ, ဒုးထံၣ်ဘၣ်လၢနတၢ်လီၤလး, ပတၢ်သန့ၤ အလီၢ်န့ၣ်မ့ၢ်ဒၣ်နၤ, မ်နမဲာ်ကလဲၤ ဒီးပှၤကျဲဒီးဘိညါ, မၤဆူၣ်ထီၣ်ပတၢ်နာ်, မၤကဆှီက့ၤပှၤ, ပကမ့ၢ်တၢ်လုၢ်စီဆှံလၢနမဲာ်ညါ. ဒုးအိၣ်ပှၤတၢ်ဘၣ်နသး, ဒ်ကတိၤန့ၣ်ဒီးဟံၣ်ဃာ်, ကိးနၣ်ရံၣ်ကတိၤကသွံဒီးပှၤ, ပၢ်ဧၢ ပကဒိကနၣ်, ဟံၣ်ပစုဒီးဆှၢလၢပှၤ, ထဲတဂၤလၢတန့ၢ်ဘၣ်, ဒုးပူၤဖျဲးပှၤလၢတၢ်အၢအကျဲ, ဆှၢပှၤဘူၣ်ဒီးနစုထွဲ, မၤစီဆှံက့ၤ ပနီၢ်ခိဒီးနီၢ်သး, ဒုးပှဲၤက့ၤပသး လၢနတၢ်ဂ့ၤတၢ်ဝါ, ဒုးအိၣ်ပှၤဘူၣ်ဒီးနၤ, ကိးနံၤကိးနၤ, ဒုးထံၣ်ဘၣ်လၢနတၢ်လီၤလး, ပတၢ်သန့ၤ အလီၢ်န့ၣ်မ့ၢ်ဒၣ်နၤ, မ်နမဲာ်ကလဲၤ ဒီးပှၤကျဲဒီးဘိညါ, မၤဆူၣ်ထီၣ်ပတၢ်နာ်, မၤကဆှီက့ၤပှၤ, ပကမ့ၢ်တၢ်လုၢ်စီဆှံလၢနမဲာ်ညါ. တၢ်ဆိကမိၣ် တၢ်ကူတၢ်ဆး, ပစုတၢ်ဖံးတၢ်မၤ, ခီတၢ်လဲၣ် အိၣ်ပၢ်ဧၢ မၤကဆှီ, ပှၤကိးယၤပသး လၢနမဲာ်ညါ, တၢ်ဘၣ်ပတၢ်ကမၣ် ဃ့ကညး, ပၢ်ဧၢ မၤကဆှီပှၤ. မၤစီဆှံက့ၤ ပနီၢ်ခိဒီးနီၢ်သး, ဒုးပှဲၤက့ၤပသး လၢနတၢ်ဂ့ၤတၢ်ဝါ, ဒုးအိၣ်ပှၤဘူၣ်ဒီးနၤ, ကိးနံၤကိးနၤ, ဒုးထံၣ်ပှၤလၢနတၢ်လီၤလး, ပတၢ်သန့ၤ အလီၢ်န့ၣ်မ့ၢ်ဒၣ်နၤ, မ်နမဲာ်ကလဲၤ, ဒီးပှၤကျဲဒီးဘိညါ, မၤဆူၣ်ထီၣ်ပတၢ်နာ်, မၤကဆှီက့ၤပှၤ, ပကမ့ၢ်တၢ်လုၢ်စီဆှံလၢနမဲာ်ညါ. မၤဆူၣ်ထီၣ်ပတၢ်နာ်, မၤကဆှီက့ၤပှၤ, ပကမ့ၢ်တၢ်လုၢ်စီဆှံလၢနမဲာ်ညါ. ဒ်ပတၢ်ဂ့ၢ်မိၢ်ပှၢ်တဲဝဲအသိး, ယွၤကမၤတၢ်လီၤလးအဂီၢ်, မၤစီဆှံလီၤသးနီၢ်နီၢ်, ဒီးခဲအံၤန့ၣ် ပှၤကတိၤက့ၤတၢ်ကတိၤလၢခံလၢနီၢ်စိဖံယၤစိန့ၣ်န့ၣ်လီၤ. တၢ်ကတိၤလၢခံ ဟီၣ်ခိၣ်အံၤပှဲၤဒီးတၢ်အၢတၢ်သီလၢပှၤကညီမၤတၢ်တဲဘၣ်အဃိလီၤ. ဟီၣ်ခိၣ်အံၤတမုာ်တခုၣ်အိၣ်ပှဲၤဒီးတၢ်သဘံၣ်ဘုၣ် လၢပှၤကညီထီဒုၣ်ထီဒါလိာ်သးအဃိလီၤ. ဟီၣ်ခိၣ်အံၤဘၣ်ဆူးဘၣ်ဆါဝဲ နးထီၣ်ဝဲဒီးတၢ်ယါဘျါအီၤတန့ၢ်လၢၤဘၣ်. ထဲတမံၤဧိၤ တၢ်မၤစီဆှံက့ၤပတၢ်အိၣ်မူ တၢ်မၤစီဆှံက့ၤတၢ်ဖံးတၢ်မၤ ဒီးတၢ်အိၣ်မူဒ်ယွၤတၢ်ဘၣ်လိာ်သးအံၤ ကမ့ၢ်တၢ်မၤမုာ်က့ၤတၢ်န့ၣ်လီၤ. ယွၤမၤတၢ်အဒိၣ်ဖဲပအိၣ်မူက့ၤ ပအိၣ်မူတၢ်အိၣ်မူစီဆှံန့ၣ်လီၤ. တၢ်ဘျုးဒိၣ်မးလၢတၢ်ကစီၣ်အဃိန့ၣ်လီၤ. အခဲနံၣ်န့ၣ် ပအိၣ်ဒီးတၢ်ဆၢဂ့ၤဆၢဝါ တၢ်ဆိၣ်ဂ့ၤအထါဖိ လၢဖိသၣ်သ့ၣ်တဖၣ်အဂီၢ် လၢပသရၣ်မုၣ်ယူနံၣ်န့ၣ်လီၤ. ပကဆၢဂ့ၤဆၢဝါဖိသၣ်ဖိသ့ၣ်တဖၣ် ခီဖျိလၢထါဖိတယုၢ် ဒီးပကဒုးသ့ၣ်နီၣ်ထီၣ်က့ၤ ပဝဲမိၢ်ပၢ်သ့ၣ်တဖၣ် မိၢ်ပၢ်ဖံဖုသ့ၣ်တဖၣ် ပမူပဒါန့ၣ်လီၤ. ထါဖိခိၣ်တီမ့ၢ်ဝဲ မိၢ်ပၢ်မူဒါ ပၢ်ယွၤအိၣ်လၢလီၢ်ထီၣ်ထီ, သးအိၣ်ပှၤဒီးအဲၣ်တၢ်တီ, ဆိၣ်ဂ့ၤဖိသၣ်ဒိၣ်ဒီးဆံး, နံၤနၤသူၣ်ဒဲဝးတရံး, နဲၣ်လိဖိတဖၣ်အသး, ခဲလၢာ်ဆံးတၢ်ဘၣ်ယွၤသး, အသးပူၤမ်ယွၤဟ့ၣ်လီၤ, လၢတၢ်အဲၣ်ဒီးတၢ်ကပီၤ တၢ်သးဒူဟ့ၣ်လီၤပဖိ, တၢ်ဂံၢ်ဘါဒီးတၢ်ထံၣ်ဆိ, ဃ့န့ၢ်တၢ်ကူၣ်သ့လၢယွၤ, လၢကကူၣ်သ့ဒီးသးဆး, မ်ယွၤဒုးဒိၣ်ထီၣ်ဘၣ်သု, လၢတၢ်ဘျုးဒီးတၢ်သးခု, ပလၢၢ်ဘၣ်ကိးနံၤကိးနၤ, လၢတၢ်အဲၣ်ယွၤဖိဟုယၤ ယွၤဧၢ, မၤစၢၤနဲၣ်ပကျဲ, လၢတၢ်သးစူၤအံးကွၢ်နဲၣ်, သိၣ်လိပဖိသ့ၣ်တဖၣ်, တၢ်အဲၣ်ဒီးတၢ်ထုကဖၣ်, အံးကွၢ်ပၢဆှၢဟံးဃာ်နဲၣ်, ဟ့ၣ်တၢ်ဘံၣ်တၢ်ဘၢအကျဲ, မၤပှဲၤက့ၤအသးသမူ, တၢ်မုၢ်လၢ်ဒီးတၢ်သးခု, တၢ်ဘျုး ပတၢ်သန့ၤ အလီၢ်န့ၣ်မ့ၢ်ဒၣ်နၤ, မ်နမ့ၢ်ကလဲၤ, ဒီးပှၤကျဲဒီးဘိညါ, မၤဆူၣ်ထီၣ်ပတၢ်နါ, မၤကဆှီက့ၤပှၤ, ပကမ့ၢ်တၢ်လုၢ်စီဆှံလၢနမဲာ်ညါ.